ညါအံၤန့ၣ် မ့ၢ်ဝဲဒၣ်လါယူၤ 11 သီ 2020 မုၢ်ဃ့ၢ်လီၤ 2 နၣ်ရံၣ်တတီၤဒီးခဲအံၤန့ၣ်နီၤ သုဒိကနၣ်ဒၣ်တၢ်ကစီၣ်လၢ Daily Karen News န့ၣ်လီၤနီၤ. ဒီးခဲအံၤန့ၣ်နီၤ ယကဟ့ၣ်ခီဟ့ၣ်နီၤဝဲဒၣ်တၢ်ကစီၣ်ဘၣ်ဃးဝဲဒၣ်လၢအဝဲန့ၣ် အကဲထီၣ်သးတနံၤညါအံၤ ဒီးအဘူးကတၢၢ်အပူၤကွံာ်တနံၤခံနံၤအပူၤ ဒီးအဆိကတၢၢ်န့ၣ်နီၤ တၢ်ကစီၣ်လၢယကတဲပျးသုန့ၣ် ဘၣ်ဃးဝဲဒၣ်ဒီး Christopher Columbus အတၢ်ဂီၤစိပျၢ်နီၤ အဂ့ၢ်အကျိၤနီၤ. ဒီးလၢအပူၤကွံာ်တနံၤ မဟါကတနံၤန့ၣ်နီၤ အဝဲန့ၣ်သုနၢ်ဟူဘၣ်လၢ Virginia န့ၣ်နီၤ တၢ်မၤလီၤပှီၢ်မၤဟးဂီၤကွံာ်ဝဲဒၣ် Christopher Columbus တၢ်ဂီၤစိပျၢ် ဒီးတၢ်တ့ၢ်လီၤကွံာ်လီၤလၢနီၤ ပှၤလၢအဝဲန့ၣ်အ protest တၢ်တဖၣ်နီၤ အဝဲသ့ၣ်မၤဟးဂီၤဝဲဒၣ် လဲၤတွံၢ်လီၤဝဲဒၣ်နီၤ Christopher Columbus တၢ်ဂီၤစိပျၢ်လၢအအိၣ်ဝဲဒၣ်လၢဝ့ၢ် Saint Paul အပူၤ လၢတၢ်ဂီၤစိပျၢ်န့ၣ် အထီန့ၢ်ဝဲဒၣ်ပ့ၢ် 10 ဒီးဘၣ်တၢ်တ့အီၤလၢအဝဲန့ၣ် တိၢ်ထါမ့ၢ်နီၤ. ဒီးပှၤ protest တၢ်လၢအါတက့ၢ်အမ့ၢ်ဝဲဒၣ် အမဲရကၤ ပှၤထူလံၤဖိနီၤ Native America ပှၤဟူးဂဲၤတဖၣ် ဒီးပာ်ဃုာ်စ့ၢ်ကီး ကလုာ်ဒူၣ်ဃၣ်ဃၢၤလၢ protest တဖၣ်နီၤ လၢ Wednesday နီၤ တမ့ၢ်တနံၤညါ Wednesday မဟါကတနံၤန့ၣ်နီၤ အဝဲသ့ၣ်န့ၣ်နီၤ လဲၤတွံၢ်လီၤဝဲဒၣ် Christopher Columbus အဂီၤလၢ ဘၣ်တၢ်တ့ထီၣ်အီၤ ဘၣ်တၢ်တ့ထီၣ်အီၤလၢအဝဲန့ၣ် Caro ပှၤလၢအစိပျၢ်တၢ်ဂီၤမ့ၢ်နီၤ အမံၤမ့ၢ်ဝဲဒၣ် Carol Briscoe မ့ၢ်နီၤ ဒီးအစိပျၢ်ဝဲဒၣ်တၢ်ဂီၤအံၤ ဒီးဟ့ၣ် present ဝဲဒၣ် Saint Paul ဒ်အမ့ၢ်ဝဲဒၣ်ပှၤ Italy အမဲရကၤ Minnesota ဖိအတၢ်ဟ့ၣ်အသိးနီၤ လၢ 1931 နီၤ. အဃိသတးန့ၣ် တၢ်ဂီၤစိပျၢ်ဝဲအံၤ Christopher Columbus တၢ်ဂီၤစိပျၢ်ဝဲအံၤန့ၣ်နီၤ တၢ်ပာ်ထီၣ်အီၤလၢ 1931 လံၤလံၤနီၤ ဒီးမဟါကတနံၤန့ၣ်နီၤ sorry ပှၤကိးယၤ phone ဒီး လၢ Ray, sorry, sorry, ပှၤကိး phone လဲၤလူၤ. Okay, ပှၤလၢအဟူးဂဲၤဘၣ်ဃးဝဲဒၣ်ဒီးအဝဲန့ၣ် racial discrimination စးထီၣ်လၢတၢ်ကဲထီၣ်သးလၢ George Floyd သံဝဲဒၣ်လၢလါမ့ၤ 25 သီန့ၣ်နီၤ ဒီးပှၤလၢအ protest တဖၣ်နီၤ တုၤခဲအံၤန့ၣ်နီၤ protest ဒ်လီၤနီၤ ဒီးလၢပှၤ protest အကျါန့ၣ်နီၤ ပှၤထူလံၤဖိတဖၣ်စ့ၢ်ကီး အဝဲသ့ၣ် protest ဝဲဒၣ်လၢအဝဲန့ၣ် ကလုာ်ဒူၣ်ဆၢအဝဲန့ၣ် တၢ်ကွၢ်တလီၤဒ်န့ၣ်အဂီၢ်စ့ၢ်ကီး အဃိသတးန့ၣ်နီၤ အဝဲသ့ၣ်န့ၣ်နီၤ အဝဲသ့ၣ်န့ၣ်လၢအပူၤကွံာ်လံၤလံၤန့ၣ် တဘၣ်သးဝဲဒၣ် Christopher Columbus နီတစဲးဘၣ်နီၤ. အဃိသတးန့ၣ် လၢပှၤဟ့ၣ်လၤဟ့ၣ်ကပီၤဝဲဒၣ် Christopher Columbus လၢအမ့ၢ်ဝဲဒၣ်ပှၤလၢအထံၣ်န့ၢ်ဝဲဒၣ်ကီၢ်အမဲရကၤဆိကတၢၢ်ဒီး မ့ၢ်ပှၤတဂၤလၢအထံၣ်န့ၢ်ဒၣ်ထံကီၢ်လၢအဝဲန့ၣ် လၢခံကကဲထီၣ်ထံကီၢ်လၢအစိကမီၤဒိၣ်ကတၢၢ်လၢဟီၣ်ခိၣ်ချၢဒ်အံၤနီၤ မ့မ့ၢ်လၢပှၤထူလံၤဖိအဂီၢ်န့ၣ်နီၤ အဝဲသ့ၣ်ထံၣ်ဝဲဒၣ် Christopher Columbus ဒ်အမ့ၢ်ဝဲဒၣ် ပှၤတဂၤလၢ ဟဲစိာ်ဝဲဒၣ်တၢ်တတၢာ်တနါလၢအဝဲသ့ၣ်အမိၢ်ပၢ်ဖံဖုနီၤ ဒီးဒုးကဲထီၣ်ဝဲဒၣ်အမဲရကၤလၢ colonization နီၤ လၢအခီၣ်ထံးန့ၣ် အိၣ်ဝဲဒၣ်ပှၤထူလံၤဖိတဖၣ်နီၤ colonization တအိၣ်ဘၣ် ဒီးစးထီၣ်ဖဲလၢ Christopher Columbus ဟဲထံၣ်န့ၢ်ဝဲဒၣ်ထံကီၢ်ဝဲအံၤန့ၣ်နီၤ အဝဲသ့ၣ်န့ၣ်နီၤ ဟဲလၢခံန့ၣ် ပှၤယူရပၤဖိတဖၣ်ဟဲအါထီၣ်အါထီၣ် ဒီးအဝဲသ့ၣ်တဖၣ်ဒိၣ်စိဝဲဒၣ်လၢပှၤထူလံၤဖိအဖီခိၣ်ဒီးနီၤဟးထီၣ်ဝဲဒၣ်ပှၤထူလံၤဖိတဖၣ်လၢအတၢ်အိၣ်တၢ်ဆိးဒူသဝီအလီၢ်ကျဲ အဃိသတးန့ၣ် ပှၤထူလံၤဖိတဖၣ်န့ၣ်နီၤ သးဟ့ဝဲဒၣ် Christopher Columbus န့ၣ်နီၤ အဝဲန့ၣ် ပတဲအါလီၢ်တအိၣ်ဘၣ် ဒီး Christopher Columbus န့ၣ် အဝဲဟဲတုၤဝဲဒၣ်ကီၢ်အမဲရကၤဖဲလၢ 1492 နီၤ 1492 ဒီးတုၤလၢ 1504 န့ၣ်နီၤ အဝဲဟဲခီဃာ်ဝဲဒၣ်အမဲရကၤလွံၢ်ဘျီမ့ၢ်နီၤ ဟဲခီဃာ်ဝဲဒၣ်လွံၢ်ဘျီဒီးအိၣ်ဟဲဝဲဒၣ်လၢကီၢ် Spain နီၤ နာ်က့ Christopher Columbus န့ၣ် အတကဲပှၤ Spain ဖိဘၣ် အကဲဝဲဒၣ်ပှၤ Italian နီၤ ပှၤ Italy ဖိ အဝဲအိၣ်ဖျဲၣ်ထီၣ်ဝဲဒၣ်လၢ Italy လၢ 1451 နီၤ မ့ၢ်ဝံၤန့ၣ် အဝဲလဲၤက့ၤသုသးလၢအဝဲန့ၣ် Lisbon လၢအဝဲဒၣ်လၢ Portugal ဒီးလၢခံန့ၣ်နီၤ က့ၤအိၣ်ဂ့ၤဝဲဒၣ်လၢ Spain ဒီးအဝဲ ပတဲဒ်လဲၣ် တုၤလၢအသးသမူတစိၤန့ၣ် အအိၣ်ဝဲဒၣ်လၢ Spain မ့ၢ်နီၤ အဃိသတးန့ၣ် ဖဲလၢအဝဲဟဲဝဲဒၣ်လၢကီၢ်အမဲရကၤအခါန့ၣ်နီၤ ကဲဝဲဒၣ်ဒိးန့ၢ်ဘၣ်ဒၣ်တၢ်မၤစၢၤလၢ Spain အစီၤပၤလၢအမ့ၢ်ဝဲဒၣ် King Ferdinand မ့ၢ်နီၤ အဃိသတးန့ၣ်နီၤ ပှၤတနီၤနီၤကထံၣ်ဒၣ် Christopher Columbus လၢအမ့ၢ်ဝဲဒၣ် ပှၤဆှးထံဆှးကီၢ်လၢအမံၤဒိၣ်တဂၤ ဒ်န့ၣ်အသိးနီၤ လၢပှၤထူလံၤဖိအဂီၢ်န့ၣ်နီၤ အဝဲမ့ၢ်စ့ၢ်ကီးပှၤလၢအလီၤသးဟ့တဂၤနီၤ okay ဒီးတနံၤညါအံၤန့ၣ် မဟါကတနံၤမ့ၢ်နီၤ ပှၤတွံၢ်လီၤကွံာ်ဝဲဒၣ် Christopher Columbus တၢ်ဂီၤစိပျၢ်လၢအဝဲန့ၣ် Saint Paul, Minnesota ဒီးလၢ Tuesday န့ၣ်နီၤ ပှၤတွံၢ်လီၤကွံာ်စ့ၢ်ကီးအဝဲအဂီၢ်လၢအဝဲန့ၣ် တၢ်ဂီၤဆိုပျၢ်မ့ၢ်နီၤ လၢအအိၣ်ဝဲဒၣ်လၢ Richmond, Virginia နီၤ. ဒီးအတၢ်ဂီၤဆိုပျၢ်လၢ Richmond, Virginia န့ၣ် ပှၤပာ်ထီၣ်ဝဲဒၣ်လၢ 1927 လံၤလံၤမ့ၢ်နီၤ. ဒီးလၢ Tuesday ဖဲန့ၣ်န့ၣ်နီၤ တၢ်မၤဟးဂီၤကွံာ် ဒီးပှၤလၢအမၤဟးဂီၤတၢ်ဂီၤဆိုပျၢ်တဖၣ်တဲဝဲဒၣ်နီၤ အဝဲအံၤန့ၣ်မ့ၢ်ဒၣ်တၢ်ဆၢကတီၢ်လၢအကြၢးအဘၣ်ဒီးလၢအကြၢးမၤဝဲအဆၢကတီၢ်မ့ၢ်နီၤ. ဘၣ်မနုၤဃိလဲၣ် ကဲဝဲဒၣ်အဝဲသ့ၣ်ခဲအံၤန့ၣ် စးထီၣ်လၢ 25 သီန့ၣ်နီၤ အဝဲသ့ၣ် protest ဝဲဒၣ် ဘၣ်ဃးဝဲဒၣ်ဒီး ကလုာ်ဒူၣ်ဆၢတၢ်တီၤတုၤသိမ့ၢ်နီၤ. အဃိသတးန့ၣ်နီၤ တဲဝဲဒၣ် မ့ၢ်ဝဲဒၣ်တၢ်ဆၢကတီၢ်လၢအကြၢးဘၣ်လၢနကထုးလီၤကွံာ်ဝဲဒၣ်ပှၤတဂၤလၢ အဒုးအိၣ်ထီၣ်ဝဲဒၣ်ကုၢ်သနူ ပှၤတဂၤလၢအဝဲန့ၣ် အဟဲစိာ်ဝဲဒၣ် colonization နီၤ အဝဲန့ၣ်ပှၤယူရပၤဖိအတၢ်ဒိးစိအတၢ်ပၢဝဲဒၣ်လၢအဝဲန့ၣ်ပှၤထူလံၤဖိအဖီခိၣ် ဒီးတုၤဝဲဒၣ်လၢတၢ်မၤသံဝဲဒၣ်နီၤ ပှၤထူလံၤဖိတဖၣ်ဂီၢ်မုၢ်ဂီၢ်ပၤမ့ၢ်နီၤ. အဃိသတးန့ၣ်နီၤ တၢ်ထုးလီၤကွံာ်အဂီၢ်နီၤ. ဒီးတၢ်ကစီၣ်ခံခါတခါန့ၣ်နီၤ လၢအပူၤကွံာ်န့ၣ် ပှၤသံကွၢ်ယၤဘၣ်ဃးဝဲဒၣ်လၢတၢ်လဲၤတၢ်က့ၤလၢယိၤကီၢ်သ့ၣ်မတၤသ့ၣ်အိးထီၣ်လံဧါနီၤ. ယနၢ်ပၢၢ်လၢအိးထီၣ်လံ ဘၣ်မနုၤဃိလဲၣ်နီၤ Thai Airway နီၤ အဝဲန့ၣ် ယိၤအကဘီယူၤ company နီၤ လၢအမ့ၢ်ဒၣ် Thai Airway န့ၣ်နီၤ အဝဲက့ၤအိးထီၣ်က့ၤဝဲဒၣ် international flight နီၤ တၢ်ယူၤဝဲဒၣ်လၢအဝဲန့ၣ် ထံဂုၤကီၢ်ဂၤတဖၣ်စးထီၣ်ဝဲဒၣ်လၢလါအီကူး 1 သီနီၤ. အဃိသတးန့ၣ်နီၤ လါအီကူး 1 သီန့ၣ် အဝဲကလဲၤဝဲဒၣ်လၢတၢ်လီၢ်လၢအမ့ၢ်ဝဲဒၣ် Paris, New Delhi, Guangzhou ဒီး Frankfurt တၢ်လီၢ်တဖၣ် ဒီးလါအီကူး 2 သီန့ၣ် ကလဲၤဝဲဒၣ်လၢဝ့ၢ်လၢအမ့ၢ်ဒၣ် Beijing, Brisbane, Brussels ဒီးအဝဲန့ၣ် Auckland, Jakarta ဒီးအဃၣ်ဃၢၤတဖၣ်နီၤ. ဒ်န့ၣ်အသိးလၢအဝဲန့ၣ် ခါဆူညါလၢအဝဲန့ၣ် လါ August အပူၤန့ၣ်နီၤ Thai ကဘီယူၤန့ၣ် ကလဲၤယူၤစ့ၢ်ကီးလၢ schedule မ့ၢ်နီၤ ပာ်လီၤစ့ၢ်ကီးဝဲဒၣ်လၢကလဲၤယူၤဝဲဒၣ်လၢဝ့ၢ်လၢအမ့ၢ်ဒၣ် Milan, Rome, Moscow, Venice, Stockholm ဒီးဝ့ၢ်လၢအအိၣ်ဝဲဒၣ်လၢကီၢ်ယူရပၤတပၤမ့ၢ်နီၤ. အဃိသတးန့ၣ်နီၤ အဝဲန့ၣ် နၢ်ပၢၢ်လၢအဝဲန့ၣ် ယိၤကီၢ်ကဘီယူၤန့ၣ်နီၤ အိးထီၣ်က့ၤလံနီၤ အိးထီၣ်က့ၤလံ ဒ်န့ၣ်အသိးကဘီယူၤလၢအယူၤဝဲဒၣ်လၢယိၤကီၢ်ထံလီၢ်ကီၢ်ပူၤလၢအမ့ၢ်ဒၣ် Lion Air စ့ၢ်ကီးနီၤ လၢလါယူၤ 19 သီဆူမဲာ်ညါန့ၣ်နီၤ ကယူၤဝဲဒၣ်လၢအဝဲန့ၣ်ထံလီၢ်ကီၢ်ပူၤတၢ်ဟးထီၣ်က့ၤလီၤတဖၣ်မ့ၢ်နီၤ. ဒီးအဝဲန့ၣ် Thai Airline န့ၣ်နီၤ ဘၣ်ကွၢ်ဆၢၣ်မဲာ်စ့ၢ်ကီးဝဲဒၣ်တၢ်ကီတၢ်ခဲခီဖျိလၢ COVID-19 ကဲထီၣ်န့ၣ် အဝဲသ့ၣ်န့ၣ်နီၤ အစ့လီၤမၢ်ဒီဒူၣ်အဃိသတးန့ၣ်နီၤ အဝဲသ့ၣ်ခဲခဲအံၤန့ၣ် file ဝဲဒၣ် bankruptcy မ့ၢ်နီၤ bankruptcy စံးတၢ်န့ၣ်နီၤ ကဲဝဲဒၣ် အဝဲသ့ၣ်အိၣ်ဒီး တၢ်ဒ့ကမၣ်ဒီဒူၣ်လၢလီၤဝဲတန့ၢ်ဘၣ်ဒ်န့ၣ်ဒီး အဝဲသ့ၣ်န့ၣ်နီၤ file ဝဲဒၣ် bankruptcy ဒီးဒ်န့ၣ် အမ့ၢ် file ဝဲဒၣ် bankruptcy န့ၣ် အဆးလီၤကွံာ်ဝဲဒၣ်ဒ်သိး တၢ်ဖိတၢ်လံၤလၢအအိၣ်ဒီးအီၤလၢကလီၤက့ၤဝဲအကမၣ်မ့ၢ်နီၤ ဒီးတနီၤနီၤန့ၣ် ကလဲၤဝဲဒၣ်လၢ ပှၤလၢ creditor အိၣ်ဒ်သိးမ့ၢ်ဘၣ်ဟ့ၣ်ဒၣ်ပှၤတဂၤဂၤန့ၣ် အကကွဲၢ်ပှဲၤဆံးအါဆံးအါဒီး ကဟ့ၣ်လီၤဝဲကဘီယူၤဧါဒ်န့ၣ်တဖၣ် နာ်က့သ့ၣ်ခဲခဲအံၤန့ၣ်နီၤ ယိၤကီၢ်အဝဲန့ၣ်အခီၣ်နီၤ အကွီၢ်ဘျီဒ်န့ၣ်နီၤ ဒီသဒၢဝဲဒၣ်အဝဲန့ၣ် ဒီသဒၢဝဲဒၣ်အီၤလၢအဝဲန့ၣ် bankruptcy မ့ၢ်နီၤ စံးတၢ်န့ၣ် ကဟ့ၣ်ဝဲဒၣ်တၢ်ခွဲးတၢ်ယာ်လၢ ကမၤဂ့ၤထီၣ်က့ၤမုၢ်ကျိၤဝဲၤကွာ်နီၤ. ဒီးတၢ်စံးဝဲဒၣ်တၢ်လၢယိၤကီၢ်န့ၣ် အါတက့ၢ်အဝဲဒိးန့ၢ်ဘၣ်စ့လၢ tourism မ့ၢ်နီၤ ဒ်သိး ပှၤထံဂုၤကီၢ်ဂၤလဲၤဟးလၢအဝဲသ့ၣ်ထံကီၢ်မ့ၢ်နီၤ. အဃိသတးန့ၣ် တၢ်တဲဝဲဒၣ်လၢတနံၣ်ညါအံၤမ့ၢ်နီၤ တနံၣ်ညါအံၤန့ၣ်နီၤ tourist ပှၤလၢအလဲၤဟးလၢယိၤကီၢ်န့ၣ် အိၣ်ဝဲဒၣ် 609,000 ထဲန့ၣ်လီၤ. ဒီးအဝဲသ့ၣ်ထိၣ်သတြီၤဝဲဒၣ်လၢနံၣ်လၢအဃၣ်ဃၢၤန့ၣ်နီၤ စှၤလီၤဝဲဒၣ် 59.97% ညါမ့ၢ်နီၤ. တဲဒၣ် စှၤလီၤဝဲဒၣ်အဝဲန့ၣ် အကကွဲၢ် 10 ထဲန့ၣ်ညါမ့ၢ်နီၤ ပှၤဟးထီၣ်က့ၤလီၤလၢအလဲၤဟးလၢယိၤကီၢ်န့ၣ်နီၤ စှၤလီၤဝဲဒၣ်ထဲန့ၣ်ညါဒီးအဝဲသ့ၣ်အစ့လၢအဝဲန့ၣ်အ show န့ၣ်နီၤ အိၣ်ဝဲဒၣ် 15.8 လၢအဝဲန့ၣ် billion မ့ၢ်နီၤ ကဘီလၢစ့ dollar မ့ၢ်နီၤ စ့ dollar 15.8 billion ညါနီၤ. အဝဲန့ၣ်ကဲဝဲဒၣ်ယိၤကီၢ်အဝဲန့ၣ် ကဘီယူၤလၢအယူၤဝဲဒၣ်လၢထံဂုၤကီၢ်ဂၤနီၤ က့ၤအိးထီၣ်က့ၤလံ. ဒီးဆူညါတခါန့ၣ်နီၤ တၢ်ကစီၣ်ဆူညါတခါန့ၣ် ဘၣ်ဃးဝဲဒၣ်လၢ မဟါကတနံၤနီၤ မဟါကတနံၤ လၢ Tuesday night နီၤ လၢအပူၤကွံာ်တနံၤအီၤနီၤ လၢ Tuesday night န့ၣ်နီၤ ပၢၤကီၢ်ဖီၣ်ဝဲဒၣ်ပှၤပိာ်ခွါတဂၤလၢအမံၤမ့ၢ်ဝဲဒၣ် Robert Rhoda လၢအသးနံၣ်အိၣ် 33 နံၣ်နီၤ. ဒီးပၢၤကီၢ်ဖီၣ်အီၤဘၣ်မနုၤဃိလဲၣ်န့ၣ် အဝဲကၤဝဲဒၣ် tactic တၢ်ကူတၢ်ကၤဒ်သိးလၢအဝဲန့ၣ် ပၢၤကီၢ်သ့ၣ်မ့ၢ်ဂ့ၤ သုးသ့ၣ်မ့ၢ်ဂ့ၤ ကၤဝဲလၢတၢ်ဒီသဒၢဝဲဒၣ်ကျိမ့ၢ်ဂ့ၤ ဒ်န့ၣ်တဖၣ်မ့ၢ်နီၤ. ဒီးအဝဲကၤဝဲဒၣ်ဆ့ကၤဒ်န့ၣ်ဒီး ဝံၤဝဲဒၣ်ထၢၣ်တဖျၢၣ်လဲၤနုာ်ဝဲဒၣ်လၢအဝဲန့ၣ် Rhode Island, sorry, Long Island တၢ်ဆါဟံၣ် emergency ဒၢနီၤ emergency room နီၤ. ဒီး ပှၤထံၣ်ဒီးပှၤကွၢ်လၢအဝဲန့ၣ် ဖျါ ဒီးမတၤလဲၤလၢတၢ်ဆါဟံၣ်ဒ်န့ၣ်လဲၣ်နီၤ. အဃိသတးန့ၣ် အဖျါဒ်သိး အဖျါလီၤဆီအဃိသတးန့ၣ် ပှၤကိးဝဲဒၣ် security guard ဒီး security guard ဖီၣ်န့ၢ်အီၤ ဒီးလၢခံ ကိးဝဲဒၣ်ပၢၤကီၢ်ဒီးပၢၤကီၢ်ဟဲဒီးအဝဲန့ၣ်နီၤ ပၢၤကီၢ်အဝဲန့ၣ်ဃုဝဲဒၣ်အထၢၣ်ပူၤန့ၣ်နီၤ ထံၣ်န့ၢ်ဝဲဒၣ် မ့ၣ်ပိၢ်သၢဖျၢၣ်နီၤ. အဝဲဟးဝံဝဲဒၣ်မ့ၣ်ပိၢ်သၢဖျၢၣ် ဘျီဟးဝံဝဲဒၣ်အဝဲန့ၣ်ကျိ ဒီးဟးဝံစ့ၢ်ကီးဝဲဒၣ်ကွါသ့ၣ်ဒီးအဝဲန့ၣ် တၢ်ခးဝဲဒၣ်စုနီၤ လၢထဲတၢ်တခါန့ၣ်နီၤ. အဃိသတးန့ၣ်နီၤ အဝဲလဲၤနုာ်ဝဲဒၣ်လၢ Rhode Island Long Island Emergency Hospital မ့ၢ်နီၤ တၢ်ဆါဟံၣ် emergency room မ့ၢ်နီၤ လၢအအိၣ်ဝဲဒၣ်လၢ New York မုၢ်ထီၣ်တပၤနီၤ အိၣ်ဝဲဒၣ်လၢ New York မုၢ်ထီၣ် 45 mile မ့ၢ်နီၤ. ဒီးတၢ်ဆါဟံၣ်တဖျၢၣ်န့ၣ်နီၤ လီၢ်မံအိၣ်ဝဲဒၣ် 600 ဒီးအပူၤကွံာ်တနံၣ်န့ၣ်နီၤ အဝဲသ့ၣ်ကွၢ်ထွဲကဟုကယာ်ဝဲဒၣ်ပှၤဆိးက့ဆါဘီန့ၣ် တကလီၢ်ဂၤညါမ့ၢ်နီၤ. အဃိသတးန့ၣ် Rudder နီၤ အဝဲန့ၣ် ပှၤလၢအဟးကၠီၣ်ဝဲဒၣ်မ့ၣ်ပိၢ်တဂၤအံၤန့ၣ်နီၤ ပၢၤကီၢ်ဖီၣ်အီၤ တနံၤညါအံၤဒီး အဝဲန့ၣ် တနံၤညါအံၤတမ့ၢ်ဘၣ် လၢမုၢ်ခံနံၤလၢတၢ်ကဲထီၣ်န့ၣ်ဒီး အဝဲန့ၣ် ထၢနုာ်အီၤလၢအဝဲန့ၣ် county jail မ့ၢ်နီၤ. ဒီးအဝဲန့ၣ် ခဲကတနွံမုၢ် 5 နံၤန့ၣ် အဝဲကဘၣ်လဲၤပာ်ဖျါထီၣ်သးလၢအဝဲန့ၣ် စံၣ်ညီၣ်ကွီၢ်မဲာ်ညါမ့ၢ်နီၤ. အဃိသတးန့ၣ် အဝဲကဲဝဲဒၣ် ကလၤဝါအသးနံၣ်အိၣ် 33 နံၣ်နီၤ. အဃိသတးန့ၣ် အမဲရကၤဝဲအံၤန့ၣ် မ့မ့ၢ်ကလၤဝါန့ၣ် အါတက့ၢ်ဟးမၤပျီမၤဂီၤဒီးခးသံဒၣ်သ့ၣ်မတၤသ့ၣ်နီၤ. ပှၤခးသံဒၣ်လၢကၠိဂီၤမုၢ်ဂီၤပၤသ့ၣ် ကဲထီၣ်ပှၤဒူၣ်န့ၣ် အါတက့ၢ်ကလၤဝါ မ့မ့ၢ်လၢ ပှၤဖးသူအီၤဒ်န့ၣ် ဟးဃုာ်ဒီးဘျးဒီး အဃိသတးန့ၣ်နီၤ ပဘၣ်ပျံၤဝဲခဲလၢာ်လီၤ ဝါဂ့ၤအသူဂ့ၤနီၤ. ဒီးအဝဲန့ၣ် တၢ်စီဆူညါတခါန့ၣ်နီၤ ဘၣ်ဃးဝဲဒၣ်လၢ protest နီၤ ဒ်ပထံၣ်အသိးလီၤနီၤ protest ပှၤဆန္ဒပြန့ၣ် တၢ်ကဲထီၣ်န့ၣ် တၢ်ဟးဂူာ်ဟးဂီၤဒီးတၢ်ဘၣ်ဒိဘၣ်ထံးအိၣ်အါမးနီၤ စးထီၣ်လၢအဝဲန့ၣ်လါမ့ၤ 25 သီနီၤ ဒီးတုၤဝဲဒၣ်လၢလါယူၤထီၣ် 1 သီ 2 သီဖဲန့ၣ်န့ၣ် ပှၤမၤဟးဂီၤတၢ်န့ၣ် အိၣ်အါကတၢၢ်လီၤနီၤ. ပှၤမၤဟးဂီၤတၢ် ပှၤလဲၤနုာ်မၤဟးဂီၤ မၤထူၣ်ဖျိပှၤစဲးသ့ၣ် ပှၤကွံာ်သဲးဖးမဲာ်ထံကျါ ပှၤဟုၣ်တၢ်ဘျၣ်တၢ်နီၤ အိၣ်ဒီးဒူၣ်ညါနီၤ. ဒ်န့ၣ်အသိးလၢတၢ်ကဲထီၣ်အကျါန့ၣ် ပှၤဘၣ်ဒိဘၣ်ထံးအိၣ်မ့ၢ်နီၤ. အဃိသတးန့ၣ် တနံၤညါအံၤတၢ်ကစီၣ်ပာ်ဖျါထီၣ်ဝဲဒၣ်နီၤ အဝဲန့ၣ်ပှၤသူဖံဖိပိာ်ခွါ 16 နံၣ်တဂၤမ့ၢ်နီၤ အသးနံၣ် 16 နံၣ်တဂၤန့ၣ်နီၤ လၢတၢ်ကဲထီၣ်ဝဲဒၣ်လၢလါယူၤ 1 သီ တၢ်ခံနီၤ အဆၢကတီၢ်န့ၣ်နီၤ ပၢၤကီၢ် အဝဲန့ၣ် ပၢၤကီၢ် အဝဲန့ၣ်မၤဒၢၣ်ဘၣ်အီၤမ့ၢ်နီၤ မၤဒၢၣ်ဘၣ်အီၤ ဒီးအဝဲန့ၣ် ပၢၤကီၢ်တီၢ်အီၤ ဒီးမၤဒၢၣ်အီၤအဃိသတးန့ၣ် အဝဲ ဘၣ်ဒိဘၣ်ထံးဒၣ်ဖးအါညါမ့ၢ်နီၤ. အဃိသတးန့ၣ် ယကပျးန့ၢ်သုအဂီၤတစဲး အဝဲအံၤန့ၣ်နီၤ အဝဲ အမံၤမ့ၢ်ဝဲဒၣ် Broxy နီၤ ဒီးအသးနံၣ်အိၣ်ဝဲဒၣ် 16 နံၣ်မ့ၢ်နီၤ ဒီး အဝဲန့ၣ်ထီၣ်တၢ်ဆါဟံၣ်ဒီးဘၣ်ဒိဘၣ်ထံးဖးအါညါနီၤ ဒီးဖဲဖဲအံၤန့ၣ် New York New York အဝဲန့ၣ် ဝ့ၢ်ခိၣ်နီၤ mayor လၢအမ့ၢ် de Blasio အဝဲတဲဝဲဒၣ်လၢအဝဲန့ၣ် အဝဲက investigate မ့ၢ်နီၤ ကဃိထံသ့ၣ်ညါဝဲဒၣ်လၢတၢ်ကဲထီၣ်ဝဲအံၤနီၤ တၢ်ကဲထီၣ်ဝဲအံၤ လၢ ဖိသၣ်ပိာ်ခွါတဂၤအံၤလၢတၢ်မၤဒၢၣ်အီၤလၢပၢၤကီၢ်မ့ၢ်နီၤ. အဃိသတးန့ၣ် မ့ၢ်ပၢၤကီၢ်ဒ်န့ၣ်နီၤ အဃ့ကညးဝဲဒၣ်ဖိသၣ်တဂၤန့ၣ် အမိၢ်နီၤ ဘျီဒ်န့ၣ် တဲဝဲဒၣ်မ်သးဃ့ဝံသးစူၤဘၣ်သုဘၣ်မနုၤဃိလဲၣ် သးတသ့ၣ်ညါလၢ အကဲပှၤ 16 နံၣ်ဘၣ်နီၤ တဲဝဲဒၣ်လၢ သးကွၢ်အီၤန့ၣ်မ့ၢ်ဒီး တၢ်ဆိကမိၣ်လၢအကဲဝဲဒၣ် ပှၤဒိၣ်တုာ်ခိၣ်ပှဲၤလီၤမ့ၢ် ဘျီဒ်န့ၣ်နီၤ ပၢၤကီၢ်ထံၣ်ဝဲဒၣ်လၢအဝဲကဒွဲထီၣ်ဝဲဒၣ်မ့ၣ်အူလၢအဝဲန့ၣ် T-Mobile forward side ဒ်န့ၣ်မ့ၢ်နီၤ ဘၣ်ဝဲဖဲပၢၤကီၢ်ဟံးမူဟံးဒါဆၢကတီၢ်ဝဲန့ၣ် ဘၣ်စ့ၢ်ကီးဝဲဒၣ်လၢ ပှၤဟးမၤဟးဂူာ်ဟးဂီၤတၢ်ဒီးအဝဲန့ၣ် ဃုာ်တၢ်ဘျးတၢ်ဒ်အဆၢကတီၢ်မ့ၢ်နီၤ ဒီးထံၣ်ဝဲဒၣ်လၢ Broxy န့ၣ်နီၤ ကဒွဲထီၣ်ဝဲဒၣ်မ့ၣ်အူမ့ၢ်နီၤ ဒီးအဃိသတးန့ၣ် ပၢၤကီၢ်အဝဲန့ၣ် ပတဲဒ်လဲၣ် ဖီၣ်အီၤဒီးအဝဲန့ၣ်လၢတၢ်ဘၣ်ဂုာ်ဒီးကဲထီၣ်တၢ်မၤဒံးမၤဒၢးကဲ ဒီးအဝဲဃ့ကညးဝဲဒၣ် Broxy အမိၢ်ဒီးတဲဝဲဒၣ်လၢ သးတသ့ၣ်ညါလၢအကဲပှၤ 16 နံၣ်ဘၣ်နီၤ သးဆိကမိၣ်လၢအတၢ်ကဲပှၤဒိၣ်တုာ်ခိၣ်ပှဲၤလီၤနီၤ သးကွၢ်လၢအီၤန့ၣ် ဒီးပှၤတဂၤအံၤန့ၣ် အသးနံၣ်အိၣ် 16 နံၣ် အနီၣ်ထီၣ်န့ၣ် ဃုပ့ၤတလဲမးနီၤ အဃိသတးန့ၣ် နဂ့ၤယၤဂ့ၤ ပၢၤကီၢ်ဂ့ၤသ့ၣ် ဘၣ်သ့ၣ်သ့ၣ်ကဆိကမိၣ်ကမၣ်နီၤ ပကသ့ၣ်ညါလၢအကဲပှၤဖိသၣ်လၢကျဲဒ်လဲၣ်နီၤ ပှၤ 16 နံၣ်လၢကျဲဒ်လဲၣ် အဂၤတမံၤန့ၣ် အဝဲအီၤဒ်န့ၣ် ကမၤ ကဒွဲထီၣ်မ့ၣ်အူဒီးအဂၤတမံၤပှၤ 16 နံၣ်တဂၤအံၤ တၢ်ဆၢကတီၢ်လၢတၢ်တၢထီၣ်တၢလီၤဒ်ဆၢကတီၢ် တအိၣ်လၢဟံၣ်ဘၣ်လဲၣ်နီၤ အဘၣ်ဟးလၢကျဲမုၢ်ခိၣ်ဒီး ဘၣ်ဟးလၢအဝဲန့ၣ် ပှၤဃုတၢ်ဘျါတၢ် ပှၤမၤဟးဂီၤတၢ်အကျါဘၣ်လဲၣ်နီၤ တၢ်သံကွၢ်မ့ၢ်နီၤ အဃိသတးန့ၣ် ပတဲဒ်လဲၣ် ပတဲလၢပၢၤကီၢ်တၢ်ကမၣ်နာ်က့သ့ၣ် အဂၤတမံၤအီၤဒ်န့ၣ် နဖိအိၣ် 16 နံၣ်လီၤ အဝဲန့ၣ်တအိၣ်လၢဟံၣ်ဘၣ်လဲၣ်နီၤ, တၢ်တၢထီၣ်တၢလီၤဒီးတအိၣ်လၢဟံၣ်ဘၣ်လဲၣ်နီၤ, ဘၣ်လဲၤလၢပှၤကျါဒီးအဝဲန့ၣ် ကဘၣ်ဒိဝဲန့ၣ်နီၤ. Okay ဒီးဆူညါတခါန့ၣ်နီၤ, တၢ်ကစီၣ်ဆူညါတခါန့ၣ်နီၤ, အကဲစ့ၢ်ကီး crime နီၤ, တၢ်မူနီၤ, မဟါကတနံၤနီၤ Wednesday န့ၣ်နီၤ, ပၢၤကီၢ်ဖီၣ်ဝဲဒၣ်ပှၤသးနံၣ် 23 နံၣ်တဂၤနီၤ, လၢအမံၤမ့ၢ်ဝဲဒၣ် Manuel Banalo နီၤ, အသးနံၣ်အိၣ် 23 နံၣ် ဒီးပၢၤကီၢ်ဖီၣ်ဒီးလိာ်ကွီၢ်အီၤလၢအဝဲန့ၣ် murder မ့ၢ်နီၤ, တၢ်သံအမူနီၤ, ဒီးအဝဲမၤကမၣ်တၢ်မနုၤလဲၣ်နီၤ, အဝဲန့ၣ် တၢ်ကဲထီၣ်န့ၣ်နီၤ, တၢ်ကဲထီၣ်န့ၣ်လၢ North Arzu Avenue နီၤ, ဝ့ၢ်န့ၣ် ကမ့ၢ်ဝဲဒၣ် လၢကဲထီၣ်ဝဲဒၣ်လၢ state န့ၣ်လၢ California မ့ၢ်နီၤ, လၢ Pasadena, ဒီးပှၤသးနံၣ် 23 နံၣ်တဂၤန့ၣ်နီၤ, အတီၢ်ဝဲဒၣ်ပှၤတဂၤလၢအသးနံၣ်အိၣ် 33 နံၣ်, အသးနံၣ်အိၣ် 30 ဧါ, တဂၤန့ၣ်လၢ baseball မ့ၢ်နီၤ, baseball ပှၤတီၢ် baseball အဝဲန့ၣ်နီၤ, တီၢ်တခါန့ၣ်, ဒီး ပှၤတဂၤန့ၣ် ဘၣ်ဒိဖးနးညါမ့ၢ်နီၤ, ဘျီန့ၣ် ပှၤလၢတၢ်ခိတၢ်ဃၢၤကိးဝဲဒၣ်ပၢၤကီၢ်, ပၢၤကီၢ်လဲၤဒီး အဝဲကျဲးစၢးဟးဃ့ၢ်ပူၤဖျဲးအသးဘၣ်ဆၣ်ဒီး ပၢၤကီၢ်ဖီၣ်န့ၢ်အီၤမ့ၢ်နီၤ, ဒီး ပၢၤကီၢ်ဖီၣ်န့ၢ်အီၤဒီးဒၢန့ၢ်အီၤလၢအဝဲန့ၣ်ဃိာ်ပူၤတဘျီဃီမ့ၢ်နီၤ, ဒီး လၢအတီၢ်ဝဲပှၤတဂၤန့ၣ် လၢတၢ်ဂ့ၤဒ်လဲၣ်အီၤဒ်န့ၣ် ပတဲတၢ်လဲၣ် လၢမနုၤအဃိဘၣ်တီၢ်ဝဲပှၤတဂၤန့ၣ် တုၤအသံလဲၣ်အီၤဒ်န့ၣ် ပၢၤကီၢ်တပာ်ဖျါဘၣ်နီၤ. ဖဲပၢၤကီၢ်လဲၤတုၤလၢတၢ်မူကဲထီၣ်အလီၢ်ဒီး အဝဲန့ၣ်ပှၤကိးန့ၢ်ဝဲဒၣ် emergency ဒီး တၢ်ဆါဟံၣ်သိလ့ၣ်လဲၤဆှၢဝဲဒၣ်ပှၤတဂၤန့ၣ် တုၤလၢအဝဲန့ၣ်တၢ်ဆါဟံၣ်အီၤဒ်န့ၣ် အသံလီၤနီၤ, အဘၣ်ဒိအါတလၢမ့ၢ်နီၤ. အဃိသတးန့ၣ် ကပျးန့ၢ်သုစဲးလၢပှၤတဂၤဝဲအံၤ အဝဲန့ၣ် Manuel Banalos အသးနံၣ်အိၣ် 23 နံၣ်နီၤ, ဒီးတၢ်လိာ်ကွီၢ်လၢတၢ်မူလၢအမ့ၢ်ဝဲဒၣ် murder မ့ၢ်နီၤ, တၢ်မၤသံတၢ်နီၤ. အဝဲမၤဒၢၣ်ဝဲဒၣ်ပှၤတဂၤလၢအဝဲန့ၣ် baseball လၢပှၤတဂၤလၢအသးနံၣ်အိၣ်ဝဲဒၣ်နံၣ် 30 န့ၣ် အဝဲမၤဒၢၣ်လၢ baseball ဒီးတုၤဝဲဒၣ်လၢတၢ်သံ okay. အဝဲအံၤန့ၣ်မ့ၢ်ဝဲဒၣ် အဝဲန့ၣ်တၢ်မူတၢ်ရၢ်ဒီးတၢ်ကဲထီၣ်သးတနံၤညါအံၤလၢ တနံၤညါအံၤဒီးအပူၤကွံာ်တနံၤခံနံၤလၢကီၢ်အမဲရကၤပူၤ okay. ဒီးခဲမဟါဒ်န့ၣ် ပကတဲဒၣ်တၢ်ကစီၣ်အဃၣ်ဃၢၤလၢအကဲထီၣ် မ့ၢ်ဘၣ်ဃးဝဲဒၣ်လၢကျိၣ်ဂ့ၤစ့ဂ့ၤန့ၣ် ဆဲးကွၢ်တနံၤညါအံၤန့ၣ်နီၤ, တၢ်လီၤဆီတအိၣ်နီတမံၤဒံးဘၣ်အဃိသတးန့ၣ်နီၤ, ကျိၣ်ဂ့ၤစ့ဂ့ၤစံးတၢ်န့ၣ် လၢဆဲးလၢပကန့ၢ်ဝဲဒၣ်ခံဘျီဘျီနီၤ, တၢ်ကစီၣ်လီၤဆီတအိၣ်ဒံးဘၣ်အဃိသတးန့ၣ် တရှဲဒံးဘၣ် ပကခီတုၤဝဲဒၣ်လၢ Senate မ့ၢ်နီၤ, ဘျီဒိးထးခီက့ၤအိၣ်ဖှိၣ်မ့ၢ်ဝံၤမးန့ၣ် ကရှဲန့ၢ်သုတၢ်ဂ့ၢ်တၢ်ကျိၤမ့ၢ်နီၤ. ခဲမဟါဒ်န့ၣ် ယကရှဲဒၣ်တၢ်ကစီၣ်အကလုာ်ကလုာ် ဒီးပာ်ဃုာ်စ့ၢ်ကီး အဝဲန့ၣ် ပှၤသံကွၢ်ယၤလၢကတဲပျးဘၣ်ဃးဝဲဒၣ်လၢ Kim Jong Un အဂ့ၢ်မ့ၢ်နီၤ. အဃိသတးန့ၣ် ခဲအံၤယမၤပာ် research ဒီးခဲမဟါန့ၣ် ကတဲပျးသု ဘၣ်ဃးဒီး Kim Jong Un North Korea အဝဲန့ၣ် မီၤစိရိၤ အဝဲန့ၣ်အခိၣ် Kim Jong Un အဂ့ၢ်မ့ၢ်နီၤ. Okay အဃိသတးန့ၣ် ကထံၣ်လိာ်သုလၢခဲမဟါဘၣ်သ့ၣ်သ့ၣ် ကမ့ၢ်ဝဲဒၣ် 9 နၣ်ရံၣ်တခီဒီး နၣ်ရံၣ် 10 ဖဲန့ၣ် တၢ်ဘျုးကိးဂၤဒဲး.